တဂီၤညါအံၤ စံးဘျုးစံးဖှိၣ်ဘၣ်က့ၤ ပသုးမုၢ်သံၣ်ဘိဒီးထံဖိကီၢ်ဖိခဲလၢာ်ခဲဆ့ ဒီးဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ် လၢအအဲၣ်ဘၣ်ပှၤကလုာ် ဒီးမၤသကိးတၢ် ဒီး KTLA ခဲလၢာ်ခဲဆ့ ယအဲၣ်ဒိးစံးဘျုးစံးဖှိၣ်ဘၣ်သုကိးဂၤဒဲးလီၤ. သုးမုၢ်သံၣ်ဘိလၢအိၣ်ဒီးတၢ်သူၣ်ဒူသးဒူ, အိၣ်ဒီးတၢ်သးခူသလ့ၣ်, အိၣ်ဒီးသးသဟီၣ်လၢကမၤတၢ်လၢထံကီၢ်ဒီးပှၤကလုာ်အဂီၢ်သ့ၣ်တဖၣ်န့ၣ် အဝဲန့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါသုဒ်အံၤလီၤ. ပ KTLA မ့ၢ်တၢ်တခါလၢ ဒုးနဲၣ်က့ၤကျဲလၢအဘၣ်လၢပပှၤကလုာ်အဂီၢ် ဒီးကမၤလိမၤဘၣ်က့ၤကျဲလၢ ပှၤပိာ်ကျဲတဘၣ်ဘၣ်သ့ၣ်တဖၣ် အဃိန့ၣ် မၤသကိးဃူဃူဒူဒူ မၤသကိးလၢ တၢ်အဲၣ်တၢ်ကွံ နၢ်သပှၢ်ကတၢၢ်လၢတၢ်ဆီတလဲသးလၢပပှၤကလုာ်အဂီၢ်အအိၣ်လီၤ. အဃိန့ၣ် ပလိၣ်ဘၣ်ပှၤဒူဘၣ်ဃိ ပလိၣ်ဘၣ်ပှၤဒူဘၣ်ဃိ ပလိၣ်ဘၣ်ပှၤလၢ အဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ် ဒီးအဂၤတခါအံၤန့ၣ် ထံဖိကီၢ်ဖိလၢ ဟ့ၣ်ဂံၢ်ဟ့ၣ်ဘါ ပသုးမုၢ်ဒိၣ်သ့ၣ်တဖၣ် တဘၣ်သးဆံးသးဟးဂီၤတဂ့ၤ. ပသုးမုၢ်ဒိၣ် ဒ်ပမ့ၢ်ပစးထီၣ်တၢ်သီနာ်က့န့ၣ် ပမၤသီထီၣ်က့ၤတၢ်လၢတၢ်လၢအလီၤဘၢသ့ၣ်တဖၣ်, ပကမၤကယီကယီ, ပကလဲၤကယီကယီ, ပကဒိၣ်ထီၣ်ပှဲၤဒီးဂံၢ်တဘါပှဲၤဒီး ခီၣ်တဃာ်လၢအဂ့ၤန့ၣ် မ့ၢ်ဝဲဒၣ်တၢ်ဒုးသ့ၣ်ညါဃုာ်သုကိးဂၤဒဲးလီၤ. အဃိန့ၣ် လၢသုတၢ်ဖံးတၢ်မၤအပူၤ တဘၣ်သးဒ့ဒီ တဘၣ်သးဆံးနီတဂၤတဂ့ၤ. မၤသကိးဃူဃူတုၤလၢပန့ၢ်က့ၤပထံပကီၢ်ပတၢ်သဘျ့န့ၣ် မ့ၢ်ဝဲဒၣ် ယတၢ်ကတိၤ ဟ့ၣ်ဂံၢ်ဟ့ၣ်ဘါက့ၤ ဖိလံၤခိၣ်နၢ်သိၣ်ဒူပှၤမၤသကိးတၢ်ဖိသ့ၣ်တဖၣ်ကိးဂၤဒဲး လၢတနံၤညါအံၤလီၤ. တၢ်ဘျုးလီၤ.